ထီၣ်လံာ်စီဆှံတတီၤလၢသရၣ်မုၣ်လၢ အကဟ့ၣ်တၢ်ကစီၣ်ဃုထၢတဃာ်လၢ မးသဲအဆၢဒိၣ် 4, မးသဲအဆၢဒိၣ် 4 အဆၢဖိ 21 တုၤလၢ 24, မးသဲအဆၢဒိၣ် 4 အဆၢဖိ 21 တုၤလၢ 24, ဒီးပူၤကွံာ်ဖဲန့ၣ်, ဒီးထံၣ်ပှၤဒီပုၢ်ဝဲၢ်အဂၤခံဂၤ, စီၤစ့းဘဒဲအဖိခွါစီၤယၤကိာ်, ဒီးအဒီပုၢ်ဝဲၢ်စီၤယိၤဘး, စးက့အစှၤတဖၣ်လၢကဘီပူၤ, အိၣ်ဒီးအပၢ်စီၤစ့းဘဒဲ, ဒီးကိးန့ၢ်အီၤလီၤ. ဒီးအဝဲသ့ၣ်ဟးသဒၣ်ကဘီ, ဒီးအပၢ်တကီၤခါ, ဒီးပိာ်ထီၣ်အခံလီၤ. ဒီးယ့ၣ်ၡူးဟးဝ့ၤဝီၤတၢ်လၢကၤလံၤလါဒီကီၢ်ညါ, ဒီးသိၣ်က့ၤသီက့ၤတၢ်လၢဘူၣ်ဘျီၣ်တဖၣ်အပူၤ, ဒီးစံၣ်တဲၤတဲလီၤဘီမုၢ်ဧိၤအတၢ်သးခုကစီၣ်, ဒီးမၤဘျုးက့ၤကယဲၢ်တၢ်ဆူးတၢ်ဆါ, ဒီးကယဲၢ်တၢ်အက့အကွဲးတဖၣ်, တၢ်အက့အကွဲးလၢပှၤဂီၢ်မုၢ်အကျါကိးမံၤဒဲးလီၤ. ဒီးအမံၤဟူထီၣ်သါလီၤလၢစူရံၣ်ဒီကီၢ်ညါ, ဒီးပှၤဟဲစိာ်ကယဲၢ်ပှၤလၢအမၤတကဲဘၣ်ခဲလၢာ်, ပှၤဘၣ်တၢ်ဆူးတၢ်ဆါ, ဒီးတၢ်ဆိးက့ၤမံနီၤအကလုာ်ကလုာ်, ဒီးပှၤလၢတၢ်နါအိၣ်လၢအလိၤ, ဒီးပှၤလၢအပျုၢ်, ဒီးပှၤသံတခီပၤသ့ၣ်တဖၣ်, ဒီးအဝဲဒၣ်မၤဘျါက့ၤအီၤလီၤ. ပှၤလၢအဂ့ၤကိးဂၤဒဲးလီၤ. မ့ၢ်ကစၢ်ယွၤအဘျုးအဖှိၣ်အဃိဒီး ပမူဘၣ်ဒီးပမၤဘၣ်ကစၢ်တၢ်ဖံးတၢ်မၤသ့ၣ်တဖၣ်အဃိန့ၣ်လီၤ. ဒ်န့ၣ်အသိးစ့ၢ်ကီး ယအဲၣ်ဒိးစံးဘျုးဘၣ်သရၣ်ဒိၣ် Doctor ယွၤဘျုးထူ လၢဟ့ၣ်ယၤတၢ်ခွဲးတၢ်ယာ် လၢလီၤဆီဒၣ်တၢ်လၢပၢ်အမုၢ်နံၤ ယတဆၢမုၢ်လၢ်ဘၣ်. နာ်သက့န့ၣ် ကစၢ်ယွၤထိးဘၣ်ဝဲအသးဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်အဃိန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါ, ဒီးစံးဘျုးစ့ၢ်ကီးသရၣ်ဒိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ခဲလၢာ်န့ၣ်လီၤ. တချုးယလဲၤဆူတၢ်ကစီၣ်န့ၣ် ယအဲၣ်ဒိးကတိၤဒိၣ်ပၢ်သ့ၣ်တဖၣ်န့ၣ်လီၤ. ပဘၣ်ကတိၤဒိၣ်ပၢ်သ့ၣ်တဖၣ်အဖီခိၣ်န့ၣ် တၢ်ဂ့ၢ်သ့ၣ်တဖၣ်အိၣ်ဝဲအါမံၤအါမံၤဒီး ပကတိၤတလဲၣ်တသ့ဘၣ်စ့ၢ်ကီးန့ၣ်လီၤ. နာ်သက့န့ၣ် တၢ်ဂ့ၢ်ဖိအိၣ်သၢမံၤအဖီခိၣ် သၢခါအဖီခိၣ်န့ၣ် ယအဲၣ်ဒိးကတိၤစံးဘျုးပၢ်သ့ၣ်တဖၣ်န့ၣ်လီၤ. အခီၣ်ထံးတခါန့ၣ်မ့ၢ်ဝဲဒၣ်လၢ ပၢ်သ့ၣ်တဖၣ်န့ၣ် အဲၣ်ပဝဲသ့ၣ်တဖၣ် ဒီးပာ်ဖျါထီၣ်ဝဲဒၣ်အတၢ်အဲၣ်သ့ၣ်တဖၣ်လၢတၢ်ခူသူၣ်အပူၤအဃိသတးဒီး ပစံးဘျုးဘၣ်အဝဲသ့ၣ်ဒိၣ်ဒိၣ်အါအါန့ၣ်လီၤ. ယသကိးမုၣ်တဂၤ အပူၤကွံာ်တနွံပအိၣ်ဒီးလၢပတၢ်ဖံးတၢ်မၤအပူၤ morning devotion န့ၣ် ပဝဲစ့ၢ်ကီးပမၤလၢ devotion အဆၢကတီၢ်န့ၣ် ပဘၣ်တဲဖျါထီၣ်ပပၢ်သ့ၣ်တဖၣ်အတၢ်အဲၣ်, ဒီးတၢ်လၢပတိၢ်န့ၢ်လၢပသးသမူတၢ်လဲၤခီဖျိပူၤ အဝဲသ့ၣ်သိၣ်လိဝဲဒ်လဲၣ်, အဝဲသ့ၣ်အိၣ်မူတ့ၢ်ဝဲဒ်လဲၣ်အဖီခိၣ်န့ၣ်လီၤ. ဖဲန့ၣ်န့ၣ် ယသကိးမုၣ်တဂၤန့ၣ် အဝဲတဲဝဲဒၣ်လၢ ယဆိကမိၣ်လၢယပၢ်အဂ့ၢ်န့ၣ် ယဆိကမိၣ်တန့ၢ်ဘၣ်, ယမၤနီၣ်ဝဲတန့ၢ်ဘၣ်, ယတိၢ်နီၣ်ဝဲတန့ၢ်ဘၣ်. နာ်က့န့ၣ် ယတိၢ်နီၣ်န့ၢ်ဝဲတခါန့ၣ် မ့ၢ်ဝဲဒၣ်လၢ အဝဲဟါခီဟါခီ မ့ၢ်ဟဲက့ၤလၢပျီပူၤန့ၣ် ကိးဖှိၣ်ဝဲဒၣ်အဖိမုၣ်ဖိခွါသ့ၣ်တဖၣ်ဒီး မဲဆ့ၣ်နီၤလၢအဖီခိၣ်ဒီး တဲဝဲဒၣ် တနံၤညါအံၤ သုအဲၣ်ဒိးအီၣ်တၢ်မနုၤလဲၣ်. အဝဲသ့ၣ်နီၣ် ယသ့ၣ်နီၣ်ဒၣ်တၢ်ဝဲန့ၣ်တခါလီၤ. ဘၣ်မနုၤဃိလဲၣ်န့ၣ် ယပၢ်န့ၣ် စူးကွံာ်ဝဲဒၣ်လၢပနီၢ်ဆံးအခါန့ၣ်လီၤ. အဝဲအသးဆံးဝဲဒၣ်လၢ ပှၤဂၤသ့ၣ်တဖၣ်တဲထီၣ်ဝဲဒၣ်အပၢ်ဂ့ၢ်တဂၤတဂၤဒီး အဝဲတိၢ်နီၣ်ဝဲဒၣ်တၢ်ဝဲန့ၣ်တခါလီၤဘၣ်နီၤ. ဖဲန့ၣ်န့ၣ် ပတဲအီၤဘၣ်နီၤ, တၢ်လၢနတိၢ်န့ၢ်ဝဲဒၣ်န့ၣ် မ့ၢ်ဝဲဒၣ်လီၤလီၤဆီဆီလၢ နပၢ်ပာ်ဖျါထီၣ်လၢတၢ်အဲၣ်လၢသုဖိသ့ၣ်တဖၣ်အဖီခိၣ် သုဒီပုၢ်ဝဲၢ်သ့ၣ်တဖၣ်အဃိန့ၣ် မ့ၢ်တၢ်အကါဒိၣ်ကတၢၢ်လီၤ. တၢ်န့ၣ်အဃိန့ၣ် ပအဲၣ်ဒိးစံးဘျုး ယအဲၣ်ဒိးစံးဘျုးဘၣ်ပၢ်သ့ၣ်တဖၣ်လၢ တဘျီတခီၣ်န့ၣ် ပသးဆံးလၢပပာ်ဖျါထီၣ်ပတၢ်အဲၣ်တသ့ ဒီးတန့ၢ်ဘၣ်. နာ်သက့န့ၣ် ခီဖျိလၢပတၢ်မၤဒီး ပတၢ်ဒိဂ့ၤတဲာ်ဘၣ်တခါဖိန့ၣ် ကဲထီၣ်က့ၤတၢ်ဆိကမိၣ်လၢ တခါန့ၣ်ဘၣ်နီၤ တၢ်သ့ၣ်နီၣ်ထီၣ်က့ၤလၢဖိမုၣ်ဖိခွါသ့ၣ်တဖၣ်အဂီၢ်အဃိန့ၣ် ပအဲၣ်ဒိးစံးဘျုးသုဒိၣ်ဒိၣ်အါအါန့ၣ်လီၤ. ဒ်န့ၣ်အသိးစ့ၢ်ကီး သရၣ်တဂၤစ့ၢ်ကီး အဝဲတဲဝဲဒၣ်လၢ ယပၢ်န့ၣ် သိၣ်လိယၤအါကံလီၤ. အဝဲသိၣ်လိ လၢတၢ်ဖံးတၢ်မၤအပူၤ လၢတၢ်လဲၤတၢ်က့ၤတၢ်အပူၤစ့ၢ်ကီး သိၣ်လိဝဲ တၢ်ဂ့ၢ်အိၣ်ဝဲအါမံၤန့ၣ်လီၤ. နာ်က့ တၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ် တၢ်လၢယတိၢ်န့ၢ်ဘၣ်ဝဲန့ၣ် တၢ်မနုၤလဲၣ်န့ၣ် ဖိခွါဧၢ, ဘၣ်ဃးဒီးလၢကစၢ် ယွၤအတၢ်ဖံးတၢ်မၤ, တၢ်အိၣ်ဖှိၣ်အတၢ်ဖံးတၢ်မၤန့ၣ် ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ မၤခဲလၢာ်လီၤ. အဝဲတဲဝဲဒၣ်သၢဘျီညါ, တၢ်ဝဲယတိၢ်န့ၢ်န့ၣ်ကတၢၢ်န့ၣ် တၢ်ဝဲန့ၣ်တခါလီၤ. တၢ်အိၣ်ဖှိၣ်အတၢ်ဖံးတၢ်မၤ, ကစၢ်ယွၤအတၢ်ဖံးတၢ်မၤန့ၣ် ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ, ပှၤမ့ၢ်မၢနၤန့ၣ် နမ့ၢ်ထံၣ်န့ၣ် မၤစၢ်အီၤ. တၢ်ဝဲအံၤန့ၣ် မ့ၢ်ဝဲဒၣ် တၢ်လၢအရ့ဒိၣ်လၢပဝဲဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တဘျီတခီၣ်န့ၣ် လၢတၢ်သိၣ်လိသီလိအပူၤ တၢ်ဂ့ၢ်ကအိၣ်ဝဲအါမံၤအါမံၤ နာ်သက့န့ၣ် တၢ်ဂ့ၢ်လၢအရ့ဒိၣ်ကတၢၢ်န့ၣ် ပကဘၣ်အဲၣ်ဘူၣ်ထီၣ်ဘါယွၤ, ဒီးပကဘၣ်အဲၣ်ထူအဲၣ်ယွၤန့ၣ် တၢ်တမံၤလၢအရ့ဒိၣ်ကတၢၢ်လၢပဖိသ့ၣ်တဖၣ်အဂီၢ်န့ၣ်လီၤ. တၢ်န့ၣ်အဃိ ယအဲၣ်ဒိးစံးဘျုးဘၣ် ပၢ်သ့ၣ်တဖၣ်လၢ ဆ့ၣ်နီၤဖဲအံၤမ့ၢ်ဂ့ၤ, ဘၣ်သကိးတၢ်လၢ online လၢတၢ်အဖီခိၣ်မ့ၢ်ဂ့ၤ ကိးဂၤဒဲး မ့ၢ်သုဝဲသ့ၣ်တဖၣ်န့ၣ် ပၢ်သ့ၣ်တဖၣ်လၢအဲၣ်ဘူၣ်ထီၣ်ဘါယွၤ ဒီးသိၣ်လိပဝဲဖိလံၤသ့ၣ်တဖၣ်လၢ ပကလဲၤတၢ်ဒီးယွၤ ပကမၤကစၢ်တၢ်ဖံးတၢ်မၤအဂီၢ်အဃိန့ၣ် ပစံးဘျုးဘၣ်သုကိးဒံနီၢ်ဂၤဒဲးန့ၣ်လီၤ. ဒီးသၢဂၤတဂၤလၢအဝဲတဲဖျါထီၣ်ဝဲဒၣ်အပၢ်အဂ့ၢ်န့ၣ် အဝဲတဲဝဲဒၣ်ဒ်လဲၣ်န့ၣ် အပၢ်န့ၣ် သိၣ်လိဝဲဒၣ်တခါလီၤ. လံာ်စီဆှံအဆၢဖိတခါလီၤ. အဲၣ်ပှၤလၢနဃၢဒ်နအဲၣ်လီၤနသးဒၣ်နဲၣ်အသိးန့ၣ်တက့ၢ်. အဝဲန့ၣ် အဝဲသ့ၣ်အဟံၣ်န့ၣ်ဘၣ်နီၤ အိၣ်ဒီးတခီအမုၢ် တခီအမုၢ်ဒီးတခီအမုၢ်န့ၣ် အိၣ်လၢကျဲကပၤ, အိၣ်လၢကျဲကပၤအဃိန့ၣ် အဝဲမ့ၢ်သၣ်ထီၣ်န့ၣ် ပှၤလဲၤလၢကျဲကပၤသ့ၣ်တဖၣ် ဖိသၣ်သ့ၣ် ပှၤသးစၢ်သ့ၣ်တဖၣ်န့ၣ် မ့ၢ်ထံၣ်န့ၣ် ဘ့ဝဲဒၣ်, ဘ့ဝဲဒၣ်ဒီး အဝဲၢ်မုၢ်အီၤတအဲၣ်ဝဲဒၣ်ဒီး အဝဲၢ်မုၢ်အီၤဃါထူလီၤဝဲဒၣ်ဖိသၣ်ဒီး အပၢ်န့ၣ်တဲဘၣ်နီၤ ဘၣ်မနုၤအဃိလဲၣ်. တၢ်လၢ နတခီအမုၢ်ဝဲန့ၣ်န့ၣ် အိၣ်လၢနဟံၣ်ဒီး အိၣ်အတၢ်အိၣ်အါဖျၢၣ်န့ၣ် တဖျၢၣ် တၢ်လၢတဖျၢၣ်ဖိန့ၣ် နကဘၣ်ဟ့ၣ်အီၤန့ၣ် နဟ့ၣ်အီၤတသ့, နမၤ နကဟ့ၣ်ဒုးအီၤ ပှၤလၢအလိၤသ့ၣ်တဖၣ် ပှၤလၢအဲၣ်ဒိးအီၤသ့ၣ်တဖၣ်န့ၣ် နဟ့ၣ်တကဲ, လံာ်စီဆှံဖိစံးပှၤလၢ နကဘၣ်အဲၣ် ပှၤလၢနဃၢဒ်နအဲၣ်လီၤနသးဒၣ်နဲၣ်အသိးန့ၣ်လီၤ. တၢ်ဝဲန့ၣ်တခါဖိန့ၣ် လံာ်စီဆှံတဆၢလၢယပၢ်သိၣ်လိတ့ၢ်ဒၣ်ဒီး ယတိၢ်နီၣ်တုၤခဲကနံၣ်ညါအံၤလၢယတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. တၢ်န့ၣ်အဃိန့ၣ် ယအဲၣ်ဒိးစံးဘျုးမး ပၢ်သ့ၣ်တဖၣ်လၢအသိၣ်လိနဲၣ်ယုၤဖိသ့ၣ်တဖၣ် ခီဖျိလၢလံာ်စီဆှံအဆၢသ့ၣ်တဖၣ်အဖီခိၣ် တဆၢမ့ၢ်ဂ့ၤ ခံဆၢမ့ၢ်ဂ့ၤ ကဲထီၣ်တၢ်ဆိၣ်ဂ့ၤလၢဖိသ့ၣ်တဖၣ်အဃိန့ၣ် ယအဲၣ်ဒိးစံးဘျုးဘၣ်ပၢ်သ့ၣ်တဖၣ်ကိးဒံနီၢ်ဂၤဒဲး, သုတၢ်အိၣ်မူပူၤ သုတၢ်လဲၤတၢ်က့ၤအပူၤ မ်ယွၤကဆိၣ်ဂ့ၤသုထူထူတီတီဒိၣ်ဒိၣ်အါအါန့ၣ် မ့ၢ်ယတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. လၢတၢ်ကစီၣ်အဂီၢ်န့ၣ် တနံၤညါအံၤ ယဃုထၢထီၣ်တဃၣ် တၢ်အခိၣ်တီန့ၣ်မ့ၢ်ဝဲဒၣ်လၢ နကဟ့ၣ်တ့ၢ်တၢ်န့ၢ်သါမနုၤတမံၤလဲၣ်. နကဟ့ၣ်တ့ၢ်တၢ်န့ၢ်သါမနုၤတမံၤလဲၣ်. ပယီၤကျိာ်န့ၣ်ပစံး ဘာအမွေအနှစ်ကို ကျမတို့ ထားခဲ့ပေးမှာလဲ ကလေးတွေအတွက် ဘာအမွေအနှစ်ကို ကျမတို့ ထားခဲ့ပေးမှာလဲ. မ့ၢ်ကန့ၣ် ပသရၣ်မုၣ် လုၢ်ဒံဖးထီၣ်ဝဲဒၣ်လံာ်စီဆှံ ဒီးဖျါဖဲလံာ်မးသဲအဆၢဒိၣ် 4 အပူၤဘၣ်နီၤ. လံာ်မးသဲအဆၢဒိၣ် 4 အပူၤန့ၣ် အဝဲဖးဖျါထီၣ်ဝဲဒၣ် 21 တုၤလၢ 24 ဘၣ်နီၤ. မ့ၢ်ကစၢ်ယွၤအဘျုးအဖှိၣ်လီၤ. ပမ့ၢ်ဖးလၢ 21 တုၤလၢ 24 န့ၣ်ဒီး ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ် အတၢ်မၤသ့ၣ်တဖၣ်လၢ တခါန့ၣ်ဘၣ်နီၤ တၢ်သးခုကစီၣ် အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ပကထံၣ်ဝဲဒၣ်န့ၣ်လီၤ. နာ်သက့န့ၣ် တနံၤညါအံၤတၢ်ကစီၣ်အဂီၢ်န့ၣ် ယဃုထၢထီၣ်တခါန့ၣ်ဝဲဒၣ် မ့ၢ်ဝဲဒၣ်လၢ မးသဲအဆၢဒိၣ် 4 အဆၢဖိ 21 တုၤလၢ 22 အညါပူၤန့ၣ်လီၤ. ဖဲန့ၣ်န့ၣ် ပမ့ၢ်ကွၢ်န့ၣ် မတၤအဂ့ၢ်လဲၣ်န့ၣ် စီၤစ့ဘ့ဒဲအဂ့ၢ်န့ၣ် ပကထံၣ်ဘၣ်န့ၣ်လီၤ. တၢ်လၢစီၤစ့ဘ့ဒဲန့ၣ် အိၣ်ဒီးအဖိခွါဖိခံဂၤ, အဖိခွါဖိခံဂၤ, ဒီးစီၤယၤကိာ်ဒီးစီၤယိၤဟၣ်န့ၣ်လီၤ. စီၤယၤကိာ်ဒီးစီၤယိၤဟၣ်, ပမ့ၢ်တဲန့ၣ် စီၤစ့ဘ့ဒဲန့ၣ်မ့ၢ်ဒၣ် ပှၤပတီၢ်မုၢ်တဂၤလီၤ. ဒီးပှၤကဲဒိၣ်, ပှၤပတီၢ်မုၢ်စံးတၢ်န့ၣ် တမ့ၢ်လၢပှၤဟီ ပှၤရၤလီၤတၢ်သးခုကစီၣ်တဂၤဘၣ်, တမ့ၢ်လၢပှၤဖၤရံၤၡဲတဂၤဘၣ်, မ့ၢ်ဒၣ်လၢပှၤယိယိဖိ, ဒီးပှၤမၤညၣ်ဖိ, ဒီးပှၤကဲဒိၣ်တဂၤလီၤ. ဒီးအိၣ်ဒီးအဖိခွါဖိခံဂၤ, အိၣ်ဒီးအဖိခွါဖိခံဂၤန့ၣ် ဖဲန့ၣ်န့ၣ် ပမ့ၢ်ဖးကွၢ်လၢလံာ်မးသဲအဆၢဒိၣ်န့ၣ်မ့ၢ်နီၤ ဒီးပူၤကွံာ်ဖဲန့ၣ် ထံၣ်ပှၤဒီပုၢ်ဝဲၢ်အဂၤခံဂၤ, စီၤစ့ဘ့ဒဲအဖိခွါစီၤယၤကိာ်, ဒီးအဒီပုၢ်ဝဲၢ်စီၤယိၤဟၣ်, ဆး က့ၤအစှၤတဖၣ်လၢကဘီပူၤ, အိၣ်ဒီးအပၢ်စီၤစ့ဘ့ဒဲး, ဒီးကိးန့ၢ်အီၤလီၤ. ဒီးအဝဲသ့ၣ်ဟးသဒၣ်ကဘီ, ဒီးအပၢ်တကီၢ်ခါ, ဒီးပိာ်ထီၣ်အခံလီၤ. လံာ်စီဆှံဖိန့ၣ်အိၣ်ဝဲဒၣ်ခံဆၢဖိလီၤ. ခံဆၢဖိအဖီခိၣ်န့ၣ် ပမၤလိန့ၢ်ဘၣ်တၢ်န့ၣ် အိၣ်ဝဲဒၣ် တၢ်ဂ့ၢ်ဖိသၢမံၤစ့ၢ်ကီးန့ၣ်လီၤ. အခီၣ်ထံးတခါလၢ ပကမၤလိန့ၢ်ဘၣ်တၢ် တၢ်မနုၤလဲၣ်န့ၣ် ပၢ်လၢအိၣ်သကိးဒီးဖိတဖၣ်, ပၢ်လၢအိၣ်သကိးဒီးဖိတဖၣ်, တၢ်ဝဲန့ၣ်အရ့ဒိၣ်ကတၢၢ်လၢပဝဲသ့ၣ်တဖၣ်အဂီၢ်လီၤ. ခံခါတၢ်အိၣ်သးအဖီခိၣ်န့ၣ် ပဝဲပၢ်သ့ၣ်တဖၣ်န့ၣ် ပအိၣ်ဒီးတၢ်ဂ့ၢ်ကီသ့ၣ်တဖၣ်လၢ ပကဘၣ်ဟးဖံးဟးမၤတၢ်လၢထံဂုၤကီၢ်ဂၤ, ဒီးတနီၤနီၤန့ၣ် ဘၣ်အိၣ်လီၤဖးယံၤဒီးလၢထံခံဖိဃီဖိသ့ၣ်တဖၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. နာ်သက့န့ၣ် ဖဲအံၤန့ၣ် တၢ်လၢ စီၤစ့ဘ့ဒဲးန့ၣ် အဝဲဟံးန့ၢ်တၢ်ဆၢကတီၢ်, တၢ်ဆၢကတီၢ်တခါလၢ ကအိၣ်သကိးဒီးဖိသ့ၣ်တဖၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးလၢ လံာ်မးသဲ အဆၢဒိၣ် 4 အဆၢဖိ 21 ဖဲန့ၣ် ကွဲးဝဲဒၣ်တခါလၢအမ့ၢ်ဝဲဒၣ်လၢ အဒီပုၢ်ဝဲၢ်စီၤယိၤဟၣ်ဒီးစီၤယၤကိာ် ဆးစ့ကၤအစှၤတဖၣ်လၢကဘီပူၤနီၤ, စီၤစ့ဘ့ဒဲးအဖိခွါစီၤယၤကိာ် ဒီးအဒီပုၢ်ဝဲၢ်စီၤယိၤဟၣ် ဆးက့ၤအစှၤတဖၣ်လၢကဘီပူၤ အိၣ်ဒီးအပၢ် တၢ်ဝဲန့ၣ်အခီၣ်ထံးတဘီလၢယအဲၣ်ဒိးမၤလိန့ၢ်ဘၣ်တၢ် လၢပဝဲပၢ်သ့ၣ်တဖၣ်အဂီၢ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤ. အိၣ်ဒီးအပၢ်, လၢပယီၤကျိာ်န့ၣ်အီၤန့ၣ် အဝဲတဲဝဲဒၣ်လၢ သူတို့အဘနှင့်အတူ လှေပေါ်မှာ ပိုက်ကွန်ပြင်နေသည်. သူတို့အဘနှင့်အတူ လှေပေါ်မှာ ပိုက်ကွန်ပြင်နေသည်. တၢ်ဝဲအံၤအရ့ဒိၣ်တခါလၢပဝဲပၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးပထံၣ်ဘၣ်စ့ၢ်ကီးလီၤ. တနံၤညါအံၤ လၢပတၢ်အိၣ်ဖှိၣ်အပူၤန့ၣ် ပပၢ်သ့ၣ်တဖၣ်န့ၣ် ဆှၢအဖိသ့ၣ်တဖၣ် Sunday school န့ၣ် ပကထံၣ်ဘၣ်လီၤ လီၤလီၤဆီဆီ ဂီၤ 8 နၣ်ရံၣ်န့ၣ် မိၢ်သ့ၣ်တဖၣ်မ့ၢ်တချုးန့ၣ် ပၢ်သ့ၣ်တဖၣ်န့ၣ် ဂုာ်ကျဲးစၢးဟဲဆှၢဝဲဒၣ်ဖိသ့ၣ်တဖၣ် ဆ့ၣ်နီၤခီၣ်ဝဲဒၣ် တၢ်ဝဲအံၤအရ့ဒိၣ်ကတၢၢ်လီၤ. တမ့ၢ်ထဲလၢအထးခိၣ် မဲဝဲဒၣ်အဖိသ့ၣ်တဖၣ်လၢကလဲၤထီၣ် Sunday school ဘၣ်. အဝဲသ့ၣ်အနီၢ်ကစၢ်ဒၣ်ဝဲ ဟံးန့ၢ်တၢ်ဆၢကတီၢ် ဂုာ်ကျဲးစၢး ဒီးဟ့ၣ်တၢ်ဆၢကတီၢ်လၢဖိသ့ၣ်တဖၣ်အဂီၢ်ဒီး ဟဲဆှၢဖိသ့ၣ်တဖၣ်န့ၣ် ပကထံၣ်ဘၣ်ဝဲန့ၣ်လီၤ. ဒီးပူၤကွံာ်တနွံစ့ၢ်ကီး ပထံၣ်လီၤ အါအါဂီၢ်ဂီၢ်လီၤ ပၢ်သ့ၣ်တဖၣ် ပကၠီၣ် မနၤခီတၢ်သးဝံၣ် 6 နၣ်ရံၣ်တုၤလၢ 8 နၣ်ရံၣ်န့ၣ် ပၢ်သ့ၣ်တဖၣ်ဟဲပိာ်ဖိသ့ၣ်တဖၣ်အခံ ဟဲခိးသကိးဝဲဒၣ် ဒ်သိးသိးလၢမိၢ်သ့ၣ်တဖၣ် က့ၤဃုာ်ဒီးဖိသ့ၣ်တဖၣ် တၢ်ဝဲအံၤန့ၣ်မ့ၢ်အရ့ဒိၣ်တခါလၢပဝဲပှၤခရံာ်ဖိသ့ၣ်တဖၣ်အဂီၢ်, ဒ်သိးဒီးလၢဖိသ့ၣ်တဖၣ် ကသ့ၣ်ညါနၢ်ပၢၢ်ဝဲဒၣ်ပၢ်အတၢ်အဲၣ်, ပၢ်သ့ၣ်တဖၣ်ဟ့ၣ်လီၤတၢ်ဆၢကတီၢ်လၢဖိသ့ၣ်တဖၣ်အဂီၢ်, ပၢ်သ့ၣ်တဖၣ်ဟ့ၣ်လီၤတၢ်ဆၢကတီၢ်လၢဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ်လီၤ. ဖဲအံၤန့ၣ်စ့ၢ်ကီး စီၤစ့ဘ့ဒဲး တမ့ၢ်အဝဲ မၤတၢ်တဂၤမး, သိၣ်လိန့ၢ်အဖိသ့ၣ်တဖၣ် ဒ်သိးဒီးလၢအဖိသ့ၣ်ကမၤ ပှၤမၤညၣ်ဖိတၢ်ဖံးတၢ်မၤ, ကဆါဝဲစှၤသ့ၣ်တဖၣ်ဒ်လဲၣ်န့ၣ်စ့ၢ်ကီး အဝဲသိၣ်လိန့ၢ်ဝဲဒၣ်, မၤယူၤန့ၢ်ဝဲဒၣ်, မၤသကိးန့ၢ်ဝဲဒၣ်အဃိန့ၣ် မ့ၢ်ဖိသ့ၣ်တဖၣ်လၢန့ၢ်ဘၣ်ပၢ်အတၢ်အဲၣ်တၢ်ကွံ, ဒီးအတၢ်ကဟုကယာ်, အတၢ်သိၣ်လိနဲၣ်ယူၤ, ပမ့ၢ်တဲန့ၣ် အနီးကပ်ပေါ့နော်, အနီးကပ်န့ၣ် ပကထံၣ်ဘၣ်န့ၣ်လီၤ. တၢ်န့ၣ်အဃိန့ၣ် တၢ်လၢပဝဲပၢ်သ့ၣ်တဖၣ်အဂီၢ်န့ၣ် မ်ပကမ့ၢ်ပၢ်သ့ၣ်တဖၣ်လၢအဟ့ၣ်တၢ်ဆၢကတီၢ် ဒီးကအိၣ်သကိးဒီးလၢဖိဖဲပန့ၢ်အဆၢကတီၢ်မ့ၢ်နီၤ. တၢ်အိၣ်သးဖီခိၣ်န့ၣ် တဘျီတခီၣ်ဘၣ်လၢထံဂုၤကီၢ်ဂၤကအိၣ်, နာ်က့ဖဲပဟဲကံမ့ၢ်ဂ့ၤ, ပဟဲကံဖံးတၢ်မၤတၢ်မ့ၢ်, မ့ၢ်ကဲပသကိးမုၣ်တဂၤတဲအသိးလီၤမ့ၢ်နီၤ. ပၢ်ဟ့ၣ်အီၤတၢ်ဆၢကတီၢ် ဖဲအန့ၣ်ဒီး အဝဲတိၢ်န့ၢ်ဝဲဒၣ် တၢ်တခါဖိန့ၣ်န့ၣ် ကဲထီၣ်တၢ်ဆိၣ်ဂ့ၤလၢအဂီၢ်အသိးန့ၣ် မ်ပကမ့ၢ်ပၢ်သ့ၣ်တဖၣ်လၢအဟ့ၣ် တၢ်န့ၢ်သါတမံၤလၢအမ့ၢ်ဝဲဒၣ်လၢတၢ်အဲၣ်တၢ်ကွံဒီးတၢ်ဆၢကတီၢ်လၢ ပဝဲဖိသၣ်သ့ၣ်တဖၣ်အဂီၢ်, ပဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်ဂ့ၢ်အခီၣ်ထံး တၢတဘီန့ၣ်လီၤ. ခံဘီတဘီန့ၣ်မ့ၢ်ဝဲဒၣ်လၢ ပၢ်စီၤစ့ဘ့ဒဲးမၤဝဲဒၣ်မနုၤလဲၣ်. ပမ့ၢ်ဆဲးဖးကဒါက့ၤန့ၣ် စီၤစ့ဘ့ဒဲး အိၣ်ဒီးအပၢ်စီၤစ့ဘ့ဒဲး ဒီးကိးန့ၢ်အီၤလီၤ. ဖဲအံၤန့ၣ် ကိးန့ၢ်အီၤလီၤစံးဝဲဒၣ်န့ၣ် ကစၢ်ယ့ၣ်ၡူးခရံာ်ကိးထီၣ်ဝဲအခါန့ၣ် လၢပယီၤကျိာ်န့ၣ်အီၤန့ၣ် အဝဲတဲဝဲဒၣ်ဒ်လဲၣ်န့ၣ် သခင်ယေရှု ယေရှုခရစ်သည် မြင်တော်မူ၍ ခေါ်တော်မူ၏။ မြင်၍ ခေါ်တော်မူ၏။ မြင်၍ ခေါ်တော်မူ၏။ ဖဲကစၢ်ယ့ၣ်ၡူးခရံာ်ကိးအီၤအဖိခွါခံဂၤန့ၣ် စီၤစ့ဘ့ဒဲးန့ၣ် တတြီဝဲဒၣ်ဘၣ်. ဒီးလံာ်စီဆှံစံးဝဲဒၣ်ဒ်လဲၣ်န့ၣ် ဒီးအဝဲသ့ၣ်ဟးသဒၣ်ကဘီ ဒီးအပၢ် တကီၢ်ခါ, ဟးသဒၣ်ကဘီဒီးအပၢ်တကီၢ်ခါ, တကီၢ်ခါလၢအမ့ၢ်ဝဲဒၣ်လၢ ချက်ချင်း, လၢပယီၤကျိာ်န့ၣ် အဝဲတဲဝဲဒၣ်ဒ်န့ၣ်လံ, ချက်ချင်း အဘနှင့်လှေကို စွန့်၍ နောက်တော်သို့ လိုက်၏. ချက်ချင်း အဘနှင့်လှေကို စွန့်၍ နောက်တော်သို့ လိုက်၏. ဖဲအံၤန့ၣ် ပၢ်တဂၤ, ပမ့ၢ်ကွၢ်က့ၤန့ၣ် ပၢ်တဂၤ အဝဲဘၣ်အါကိးဝဲဒၣ် အဖိခံဂၤ, မၤသကိးတၢ်လၢအဖိခွံဂၤလၢချံဖီခိၣ်, ကဘီဖီခိၣ်, မၤသကိးတၢ်, ဒီးဖဲဖိခွါခံဂၤန့ၣ် နၢ်ဟူဝဲဒၣ်လၢကစၢ်ယ့ၣ်ၡူးခရံာ်ကိးအဝဲသ့ၣ်န့ၣ်ဒီး အဝဲသ့ၣ်ပာ်တ့ၢ်ဝဲဒၣ် ကဘီဒီးအပၢ်, လၢလံာ်စီဆှံပာ်ဖျါဝဲအသိး တကီၢ်ခါ ချက်ချင်းပဲ ထားခဲ့, ပာ်တ့ၢ်ဝဲဒၣ်ဒီး ပိာ်ထီၣ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. ဖဲန့ၣ်န့ၣ် ဒ်ပၢ်တဂၤအသိးန့ၣ် မၤသ့ၣ်သ့ၣ်, ပဝဲသ့ၣ်တဖၣ်န့ၣ် ပကတဲဝဲလၢ အိ ယဘၣ်အိၣ်တ့ၢ်တဂၤလီၤဧါ, သုခံဂၤအိၣ်န့ၣ် လဲၤတဂၤဘၣ် လဲၤပိာ်ကစၢ်ယ့ၣ်ၡူးခရံာ်ခံတဂၤတသ့ဧါ, အိၣ်တ့ၢ်တဂၤဘၣ်, မၤသ့ၣ်သ့ၣ် ပသးညါပူၤ ကပၢၢ်ထီၣ်ဝဲဒ်န့ၣ်, ဒီးကတဲဖိခွါသ့ၣ်တဖၣ်, ယသိၣ်လိန့ၢ်သုထဲန့ၣ်ညါနာ်က့, ထဲန့ၣ်န့ၣ် ဘၣ်မနုၤဃိသုပာ်တ့ၢ်ယၤလဲၣ်, ဘၣ်သ့ၣ်သ့ၣ်ဘၣ်နီၤ, ပှၤကညီအသးမ့ၢ်အိၣ်န့ၣ်ဒီး အဝဲအသးညါပူၤကပၢၢ်ထီၣ်ဝဲဒီး ကတြီဝဲဒၣ်လီၤ, တြီသ့ဝဲစ့ၢ်ကီးလီၤ. နာ်က့န့ၣ် ဖဲအံၤန့ၣ် ပကထံၣ်ဘၣ်လၢစီၤစ့ဘ့းဒဲး, လံာ်စီဆှံတတဲဖျါထီၣ်ဝဲဒၣ်လၢ စီၤစ့ဘ့းဒဲးတြီအဖိသ့ၣ်တဖၣ်န့ၣ် ပတထံၣ်ဘၣ်, ပတဖးဘၣ်ဘၣ်. အဝဲပျဲဟ့ၣ်ဖိသ့ၣ်တဖၣ်အခွဲးလီၤ. ပျဲဟ့ၣ်ဖိသ့ၣ်တဖၣ်အခွဲး, ဒ်သိးဒီးလၢကပိာ်ကစၢ်ယ့ၣ်ၡူးခရံာ်အခံ, ဒီးကမၤဝဲဒၣ် ကစၢ်အတၢ်ဖံးတၢ်မၤ, ယွၤအတၢ်ဖံးတၢ်မၤန့ၣ် ပကထံၣ်ဘၣ်န့ၣ်လီၤ. တၢ်န့ၣ်အဃိန့ၣ် ခံဘီတဘီလၢ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီး ယနီၢ်ကစၢ်ဒၣ်ယဲ ယမၤလိန့ၢ်ဘၣ်တၢ်န့ၣ် တၢ်မနုၤလဲၣ်န့ၣ် ပၢ်တဂၤအံၤန့ၣ် မ့ၢ်ပၢ်တဂၤလၢ အဒုးဒိၣ်ထီၣ်ဖိသ့ၣ်တဖၣ်လၢတၢ်အဲၣ်တၢ်ကွံအပူၤတကးမး, အဒုးဒိၣ်ထီၣ်ဖိသ့ၣ်တဖၣ်လၢ သ့ၣ်ညါနၢ်ပၢၢ်ကမၤကစၢ်ယွၤအတၢ်ဖံးတၢ်မၤစ့ၢ်ကီးန့ၣ်လီၤ. တၢ်ဝဲအံၤန့ၣ် ခံဘီတဘီန့ၣ်လီၤ. ပၢ်အိၣ်ဒီးတၢ်ဒိၣ်တုာ်ခိၣ်ပှဲၤ လၢနီၢ်သးတကပၤ, ပမ့ၢ်ကွၢ်က့ၤန့ၣ် လၢနီၢ်သးတကပၤ, ဝိညာဉ်ရေးရာမှာ ကြွယ်ဝတဲ့ ဖခင်တစ်ယောက်ဖြစ်တယ်ဆိုတာကို တွေ့ရတယ်ပေါ့နော်. တၢ်ဝဲအံၤန့ၣ် မ့ၢ်အရ့ဒိၣ်ကတၢၢ်လၢပဝဲပၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပဖိသ့ၣ်တဖၣ် မ့ၢ်အဲၣ်ဒိးမၤကစၢ်ယွၤအတၢ်ဖံးတၢ်မၤ, မ့ၢ်ပိာ်ကစၢ်ယ့ၣ်ၡူးခရံာ်အခံ, ကစၢ်ယ့ၣ်ၡူးခရံာ်တၢ်ဖံးတၢ်မၤအခံန့ၣ်ဒီး ပဘၣ်မၢအဝဲသ့ၣ်လဲလီၤပျဲလီၤ. တၢ်ဆိၣ်ဂ့ၤန့ၣ် ကလူၤပိာ်ထွဲဒၣ်လၢအခံဒၣ်ဝဲန့ၣ် ပကဘၣ်နာ်ဝဲစ့ၢ်ကီးန့ၣ်လီၤ. အဝဲအိၣ်ဒီးတၢ်နာ်အဂၢၢ်အကျၢၤ, ဖိခံဂၤဟးသနာ်က့န့ၣ် ကစၢ်ယွၤကအိၣ်ဒီးအဝဲအတၢ်ဖံးတၢ်မၤအပူၤ, ဒီးအပှၤမၤသကိးတၢ်သ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ်အိၣ်ဝဲအသိးန့ၣ် မၤဝဲကသ့လီၤ မၤဝဲကန့ၢ်လီၤန့ၣ် အဝဲနာ်ဝဲအဃိန့ၣ် အဝဲပျဲလီၤဝဲဒၣ်န့ၣ်စ့ၢ်ကီး ပနၢ်ပၢၢ်ဝဲသ့ဝဲဒၣ်န့ၣ်လီၤ. တၢ်န့ၣ်အဃိန့ၣ် ခံဘီတဘီလၢအမ့ၢ်ဝဲဒၣ်လၢ မ်ပကမ့ၢ်ပၢ်သ့ၣ်တဖၣ်လၢ ပဖိသ့ၣ်တဖၣ် ပျဲမၤကစၢ်အတၢ်ဖံးတၢ်မၤ, ပျဲမၤတၢ်အိၣ်ဖှိၣ်အတၢ်ဖံးတၢ်မၤ, ပျဲမၤတၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ခံမံၤတမံၤစ့ၢ်ကီးန့ၣ်လီၤ. သၢမံၤတမံၤန့ၣ်မ့ၢ်ဝဲဒၣ်လၢ ပဝဲပၢ်သ့ၣ်တဖၣ်န့ၣ် ပကဘၣ်ဟ့ၣ်တ့ၢ်ပဖိသ့ၣ်တဖၣ်လၢ နီၢ်သး ဒီးသူၣ်ဂ့ၢ်သးကျိၤအတၢ်န့ၢ်သါစ့ၢ်ကီးန့ၣ်လီၤ. မ့ၢ်ကဲပတဲတ့ၢ်ဒ်အသိးလီၤ. စီၤစ့ဘ့ဒဲ အဝဲမ့ၢ်ပှၤတဂၤလၢအသ့ၣ်ညါယွၤ, အစူၢ်က့ၤနာ်က့ၤယွၤအဃိန့ၣ်ဒီး အဝဲပျဲဝဲဒၣ်အဖိသ့ၣ်တဖၣ် ကပိာ်ကစၢ်ယ့ၣ်ၡူးခရံာ်အခံန့ၣ် ပသ့ၣ်ညါတ့ၢ်လံဝဲအသိးန့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ် အဖိခွါခံဂၤန့ၣ် လၢလံာ်စီဆှံအပူၤန့ၣ် ပမ့ၢ်ကွၢ်က့ၤန့ၣ် ကဲထီၣ်ဝဲဒၣ် ပှၤစိာ်တၢ်သးခုကစီၣ်မၤတူၢ်ရၣ်သ့ၣ်တဖၣ်န့ၣ်လီၤ. စီၤစ့ဘ့ဒဲ မ့ၢ်ပှၤကဲဒိၣ်တဂၤ, ဒီးတမ့ၢ်ပှၤဟ့ၣ် ပှၤစိာ်တၢ်သးခုကစီၣ်နာ်သက့န့ၣ် အဝဲအမံၤန့ၣ် မံၤဟူသၣ်ဖျါ, တမ့ၢ်ပှၤလၢအမံၤဟူသၣ်ဖျါဒိၣ်ဒိၣ် ကဲၣ်ဆိးလၢလံာ်စီဆှံညၣ်အပူၤနာ်သက့န့ၣ် ပထံၣ်ဘၣ်လၢလံာ်စီဆှံခံဆၢ လၢမးသဲအပူၤ အဆၢဒိၣ် 4, လၢလံာ်မၢ်ကူးအပူၤန့ၣ်အီၤန့ၣ် အဆၢဒိၣ် 1 အပူၤန့ၣ် ပမ့ၢ်ဖးကွၢ်က့ၤန့ၣ် ပကထံၣ်ဘၣ်န့ၣ်လီၤ. ခီဖျိလၢအဝဲအိၣ်ဒီးသူၣ်ဂ့ၢ်သးကျိၤတကပၤန့ၣ် တၢ်ဒိၣ်ထူၣ်ကိၢ်ပှဲၤမ့ၢ်နီၤ, ဝိညာဉ်ရေးရာ ကြွယ်ဝမှု အဝဲအိၣ်အဃိန့ၣ် ပှဲၤဒီးတၢ်သူၣ်ဂ့ၢ်သးကျိၤ ဒီးနီၢ်သးအတၢ်ဂံၢ်တၢ်ဘါအဃိန့ၣ် အဝဲပျဲဝဲဒၣ်အဖိသ့ၣ်တဖၣ်ကဲလီၤ. ပျဲလၢဝဲဒၣ် ပျဲပိာ်ဝဲဒၣ်န့ၣ်လီၤ. တၢ်ဝဲအံၤန့ၣ် ပကထံၣ်ဘၣ်စ့ၢ်ကီး တမ့ၢ်ထဲလၢခီဖျိလၢအဝဲ, တမ့ၢ်ထဲလၢအဝဲတဂၤဘၣ်မ့ၢ်နီၤ, ပမ့ၢ်ကွၢ်က့ၤအမါမ့ၢ်နီၤ, အမါစ့ၢ်ကီး နီၢ်စလိမံၤ, နီၢ်စလိမံၤန့ၣ်မ့ၢ်ဝဲဒၣ်လၢ ပှၤတဂၤလၢအပိာ်ကစၢ်ယ့ၣ်ၡူးခရံာ်အခံ, ဖဲကစၢ်ယ့ၣ်ၡူးခရံာ် တူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤန့ၣ် မ့ၢ်ပိာ်မုၣ်တဂၤလၢအထံၣ်ဘၣ်ဝဲဒီး တုၤလၢအကတၢၢ်န့ၣ် အဝဲအိၣ်ဃုာ်ဒီးကစၢ်ယ့ၣ်ၡူးခရံာ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. တၢ်ဝဲအံၤန့ၣ် မိၢ်ပၢ်ခံဂၤ အတၢ်လဲၤသကိးဃူဃူလၢကစၢ်အခံ, ပိာ်ဝဲကစၢ်ယ့ၣ်ၡူးခရံာ်အခံန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ပၢ်တဂၤအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ပၢ်တဂၤအိၣ်ဒီးနီၢ်သး သူၣ်ဂ့ၢ်သးကျိၤ တၢ်ဒိၣ်ဒူၣ်ခိၣ်ပှဲၤအသိးန့ၣ် မိၢ်တဂၤစ့ၢ်ကီးပိာ်ထီၣ် ဒ်ပၢ်တဂၤအသိး ပိာ်ထီၣ်ကစၢ်ယ့ၣ်ၡူးခရံာ်အခံ, ဒီးမ့ၢ်ဝဲဒၣ်လၢပှၤတဂၤလၢ အိၣ်ဒီးတၢ်သူၣ်တီသးတီလၢယ့ၣ်ၡူးခရံာ်အဖီခိၣ်ဒီး အဝဲထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်တူၢ်သံအသးန့ၣ်လီၤ. ဒီးမိၢ်ပၢ်ခံဂၤအံၤ ခီဖျိလၢအဝဲသ့ၣ်ဒုးတိၢ်ထီၣ်ဝဲဒၣ်ဖိခံဂၤအသိးန့ၣ် မ့ၢ်ကယတဲအသိးလီၤ. စီၤယၤကိာ်မ့ၢ်ဝဲဒၣ်လၢ ပှၤခိၣ်ပှၤနၢ်တဂၤလၢတၢ်အိၣ်ဖှိၣ်လၢလၢညါ လၢဝ့ၢ်ယရူၤၡလ့ၣ်အပူၤန့ၣ် ပကထံၣ်ဘၣ်ဒီး လံာ်စီဆှံပာ်ဖျါဝဲအသိးစ့ၢ်ကီးန့ၣ် ပကထံၣ်ဘၣ်ဝဲန့ၣ်လီၤ. ဒီးအမ့ၢ် ပှၤလၢမၤတူၢ်ရၣ် မ့ၢ်ဝဲဒၣ်မၤတူၢ်ရၣ်အဆိကတၢၢ်တဂၤလၢ ပှၤတၢ်မၢဖိသ့ၣ်တဖၣ်အကျါစ့ၢ်ကီးန့ၣ်လီၤ. မၤတူၢ်ရၣ်အဆိကတၢၢ်တဂၤလၢပှၤတၢ်မၢဖိသ့ၣ်တဖၣ်အကျါ, တမန်တော်တွေထဲမှာ အဦးဆုံးသော သူတစ်ယောက်ဖြစ်တယ်နော်။ တမန်တော် ဒီ သက်သေခြင်းခံရတဲ့အခါမှာပေါ့နော် သူရဲကောင်းတစ်ယောက်ဖြစ်တယ်ဆိုတာကို တွေ့ရတယ်နော်။ ဒ်န့ၣ်အသိးစ့ၢ်ကီးလီၤ. စီၤယိၤဟၣ် မ့ၢ်ပှၤတဂၤလၢ ရၤလီၤတၢ်ဃူကစီၣ် ဒီးအဝဲအိၣ်ဒီးတၢ်စူၢ်တၢ်နာ်အဂံၢ်ထံးအသိးန့ၣ် တၢ်သးဃူကစီၣ် တၢ်ဖံးတၢ်မၤသ့ၣ်တဖၣ် အဝဲမၤဝဲဒၣ်, ဒီးမ့ၢ်ပှၤတဂၤလၢအကွဲးတ့ၢ် 1 ယိၤဟၣ် 2 ယိၤဟၣ် 3 ယိၤဟၣ် ဒီးလံာ်လီၣ်ဖျါစ့ၢ်ကီးန့ၣ်လီၤ. တၢ်ဝဲအံၤန့ၣ် အရ့ဒိၣ်လၢပဝဲဖိဒံဖိသၣ် ဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်လီၤ. ခီဖျိလၢပၢ်စီစ့ဘဒဲ အမံၤန့ၣ် ပှၤတကွဲးအါအါလၢလံာ်စီဆှံညါပူၤဘၣ်, ပာ်ဖျါဝဲဒၣ် 12 ဘျီညါပာ်စ့ၢ်ကီးန့ၣ်လီၤ. ဘၣ်မနုၤသက့န့ၣ် ပမ့ၢ်ကွၢ်က့ၤန့ၣ် တၢ်ဂ့ၢ်ဖိခံမံၤအဖီခိၣ်လီၤ. ပှၤကွဲးလီၤတံၢ်လီၤဆဲးအဂ့ၢ်ဖိန့ၣ် ပကထံၣ်ဘၣ်ဒီး ပမၤလိန့ၢ်ဘၣ်တၢ်အါကံအါဂီၢ်စ့ၢ်ကီးန့ၣ်လီၤ. တၢ်န့ၣ်အဃိန့ၣ် သၢဘီတဘီလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် မ်ပကမ့ၢ်ပၢ်သ့ၣ်တဖၣ်လၢ အဒိၣ်ထူၣ်ကိၢ်ပှဲၤလၢ နီၢ်သးဒီးသူၣ်ဂ့ၢ်သးကျိၤတကပၤ, ဒီးပကဟ့ၣ်ခီဟ့ၣ်နီၤလီၤက့ၤပတၢ်န့ၢ်သါလၢပဒိးန့ၢ်ဘၣ်အသိးန့ၣ် ဆူဖိသ့ၣ်တဖၣ်အဂီၢ်, မ်ပကဟ့ၣ်ဒီး ပကဆှၢက့ၤပဖိသ့ၣ်တဖၣ် လၢထူဂ့ၢ်ယွၤကျိၤအကျဲအဂီၢ်န့ၣ်လီၤ. လၢတၢ်ကတိၤလ့ခံအဂီၢ်န့ၣ် ယအဲၣ်ဒိးမၤကတၢၢ်က့ၤ လံာ်မဲာ်ဖဲးဖိလၢအမ့ၢ်ဝဲဒၣ်လၢ ယဖးန့ၢ်ဘၣ်လၢ Father's Day card တခါအညါပူၤပေါ့နော်. အဝဲတဲဝဲဒၣ်တၢ်မနုၤလဲၣ်န့ၣ် F လၢ F န့ၣ် F for faithful to God and family. ယအဲၣ်ဒိးစံးဘျုးဘၣ်ပဝဲပၢ်သ့ၣ်တဖၣ်, မ့ၢ်ပၢ်သ့ၣ်တဖၣ်လၢ အဲၣ်ထူအဲၣ်ယွၤအဃိန့ၣ် သုအိၣ်ဒီးတၢ်သူၣ်တီသးလိၤလၢယွၤဒီးပဝဲဒူၣ်ဖိထၢဖိသ့ၣ်တဖၣ်အဂီၢ်အဃိန့ၣ် ပစံးဘျုးဘၣ်သုကိးဒံနီၢ်ဂၤဒဲးန့ၣ်လီၤ. A for able, able to discern God's will, trying times and God times. သုမ့ၢ်ပှၤလၢအသ့, able မ့ၢ်ဝဲဒၣ်လၢအသ့ထံၣ်သ့ၣ်ညါ ယွၤတၢ်ဘၣ်အသး လၢဖဲတၢ်သုဂုာ်ကျဲးစၢးအပူၤမ့ၢ်ဂ့ၤ, လၢကစၢ်အဆၢကတီၢ်ဒၣ်ဝဲအပူၤအဃိန့ၣ်လီၤ. သၢဘီတဘီလၢအမ့ၢ်ဝဲဒၣ်လၢ T for thankful, သုမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်စံးဘျုးစံးဖှိၣ်က့ၤထီဘိ, အိၣ်ဒီးတၢ်စံးဘျုးစံးဖှိၣ် လၢသူၣ်လၢသး, လၢဖဲတၢ်သူၣ်ခုသးခုအကတီၢ်မ့ၢ်ဂ့ၤ, သုသူၣ်အုးသးအုးအကတီၢ်မ့ၢ်ဂ့ၤ, thankful for all the joys and trials of life. ဖဲပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်သူၣ်အုးသးအုးအပူၤမ့ၢ်ဂ့ၤ, ဖဲပအိၣ်ဒီးတၢ်သူၣ်ခုသးခုမ့ၢ်ဂ့ၤ, သုအိၣ်ဒီးတၢ်စံးဘျုးက့ၤစံးဖှိၣ်က့ၤသ့အဃိန့ၣ် တၢ်ဝဲအံၤန့ၣ် မ့ၢ်တၢ်ဆိၣ်ဂ့ၤဒီး တမံၤဃီလၢပဝဲသ့ၣ်တဖၣ်အဂီၢ် ဒီးပအဲၣ်ဒိးစံးဘျုးက့ၤန့ၣ်လီၤ. H for happy, no matter what the life brings, happy no matter what the life brings. သုအိၣ်ဒီးတၢ်သူၣ်ဖှံသးညီ ဒ်လဲၣ်ဂ့ၤဒ်လဲၣ်ဂ့ၤ လၢတၢ်ကိးပူၤ ကိးဆၢကိးကတီၢ်ဒဲးအပူၤအဃိန့ၣ်လီၤ. တၢ်ဝဲအံၤန့ၣ် ဖဲပအိၣ်ဒီးတၢ်ကီတၢ်ခဲအခါမ့ၢ်ဂ့ၤ, တၢ်ဂ့ၢ်ကီမ့ၢ်ဂ့ၤ, တၢ်မုာ်မ့ၢ်ဂ့ၤ အခါဒၣ်လဲာ်န့ၣ် သုအိၣ်ဒီးတၢ်သူၣ်ဖှံသးညီအဃိန့ၣ် ပအဲၣ်ဒိးစံးဘျုးက့ၤသုစ့ၢ်ကီးန့ၣ်လီၤ. E for enthusiastic, enthusiastic about a life lived with purpose. သုအိၣ်ဒီးတၢ်သူၣ်ဂဲၤသးဆူၣ်လၢ သုကအိၣ်မူ ဒ်တၢ်တိာ်ပာ်အိၣ်ဝဲအသိး, ပဖိသ့ၣ်တဖၣ်အဂီၢ်န့ၣ် ပပၢ်သ့ၣ်တဖၣ်န့ၣ် တၢ်တိာ်ပာ်အိၣ်ဝဲလီၤ. ပဖိသ့ၣ်တဖၣ် ကထီၣ်ဘးဝဲကၠိဂ့ၤဂ့ၤ, ကမၤန့ၢ်ဘၣ်ဝဲတၢ်မၤဂ့ၤဂ့ၤ, ကအိၣ်ဆူၣ်ဝဲဒၣ်, ကအီၣ်ဘၣ်အီဘၣ်ဂ့ၤန့ၣ် သုအိၣ်ဒီးတၢ်ပညိၣ်တၢ်ကွၢ်စိလၢအဂ့ၤလၢဖိသ့ၣ်တဖၣ်အဂီၢ်အဃိန့ၣ်, သုအိၣ်ဒီးတၢ်သူၣ်ဆူၣ်သးဂဲၤအဃိန့ၣ် ပစံးဘျုးဘၣ်သုကိးဒံနီၢ်ဂၤဒဲးန့ၣ်လီၤ. အကတၢၢ်န့ၣ်မ့ၢ်ဝဲဒၣ်လၢ R for righteous, အဝဲတဲဝဲဒၣ်လၢ righteous ဝဲအံၤန့ၣ် သုအိၣ်ဒီး လၢအဂၢၢ်အကျၢၤ လၢသူၣ်လၢသးဒီဖျၢၣ်ညါ ဒ်တၢ်ရ့လိာ်မုာ်လိာ်သးဒီးယွၤ, ဒ်တၢ်ရ့လိာ်မုာ်လိာ်သးဒီးယွၤ, လၢတၢ်ရ့လိာ်မုာ်လိာ်သးဒီးယွၤအပူၤန့ၣ် သုအိၣ်ဒီးလၢအဂၢၢ်အကျၢၤအဃိန့ၣ် ပအဲၣ်ဒိးစံးဘျုးသုကိးဒံနီၢ်ဂၤဒဲးန့ၣ်လီၤ. တၢ်ဝဲအံၤန့ၣ် မ့ၢ်ဝဲဒၣ် father လၢအလံာ်မဲာ်ဖျၢၣ်ဖိမ့ၢ်ဝဲဒၣ် FATHER, father အဖီခိၣ်န့ၣ်လီၤ. တၢ်န့ၣ်အဃိန့ၣ် မုၢ်ဂီၤနၣ်ရံၣ်အံၤန့ၣ် ဒ်ပဒိးန့ၢ်ဘၣ် လံာ်စီဆှံဖိခံဆၢအဖီခိၣ် မ်ပကမ့ၢ်ပၢ်သ့ၣ်တဖၣ်လၢအအိၣ်သကိးဒီးဖိသ့ၣ်တဖၣ်, မ်ပကမ့ၢ်ပၢ်သ့ၣ်တဖၣ်လၢအပျဲပဖိသ့ၣ်တဖၣ် မၤကစၢ်အတၢ်ဖံးတၢ်မၤ, ဒုးဒိၣ်ထီၣ်လၢဖိသ့ၣ်တဖၣ်လၢယွၤကလုၢ်ကထါအပူၤ, ဒီးမ်ပကမ့ၢ်ပၢ်သ့ၣ်တဖၣ်လၢအဟ့ၣ်တ့ၢ်တၢ်န့ၢ်သါလၢအမ့ၢ်ဝဲဒၣ်လၢသူၣ်ဂ့ၢ်သးကျိၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ် ဒီးတၢ်ကတိၤဒိၣ်တဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးမ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.